အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲး, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤနီၤ, October 2 သီလံနီၤ, ပကတဲလိာ်သးတၢ်ကစီၣ်တဘိ, ကဘၣ်ဃးဝဲဒၣ်လၢမုၢ်ထီၣ်ခၢၣ်သးနီၤ, အသီတဘျီကဒီးလံလၢအံၣ်စရ့လးဝဲနုာ်လီၤဖီၣ်ဝဲဒၣ် ကဘီဖိသ့ၣ်တဖၣ်လၢအလဲၤ ဂုာ်ကျဲးစၢးလဲၤဝဲနုာ်လီၤဝဲဒၣ်လၢ Gaza ပူၤဒ်သိးပတဲညီနုၢ်လိာ်သးအသိးမ့ၢ်နီၤ, လၢအကဲဝဲဒၣ် GSF မ့ၢ် လၢအမ့ၢ်ဝဲဒၣ် Global Sumud Flotilla တၢ်ကရၢကရိ NGO သ့ၣ်တဖၣ်န့ၣ် လၢ တၢ်တြီအဝဲသ့ၣ်လၢတဘၣ်လဲၤဝဲဒၣ်လၢထံကျဲလၢ Gaza ဘၣ်, လၢကဲအဝဲသ့ၣ်လဲၤဝဲဒၣ်န့ၣ်လီၤ. ဖဲအံၤန့ၣ် အဝဲ တၢ်လၢ GSF န့ၣ် တ့ထီၣ်သးတအါလါဒံးဘၣ် သမူသကိးပတဲပူၤကွံာ် 2 လါ 3 လါဖဲဖဲန့ၣ်လီၤ. ဒီးအဝဲသ့ၣ်အတၢ်ကရၢကရိန့ၣ် တၢ်ပညိၣ်န့ၣ် လၢကလဲၤဝဲနုာ်လီၤဝဲဒၣ်လၢ Gaza လၢကလဲၤဆှၢန့ၢ်ဝဲဒၣ်ကသံၣ်ကသီ တၢ်မၤစၢၤတဆံးတက့ၢ်. ဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် အဝဲဒၣ်အတၢ်န့ၣ် တမ့ၢ်ထဲလဲၤဆှၢတၢ်မၤစၢၤကသံၣ်ကသီဘၣ်နီၤ, အဝဲသ့ၣ်လဲၤန့ၣ် ပှၤပာ်မျိုးမျိုး အဃိန့ၣ် ကလဲၤကွၢ်ဟုၣ်ကွၢ်စူၣ် ကလဲၤကွၢ်မနုၤကွၢ်မတၤ ဒီးတြီဝဲဒၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤ တၢ်လၢ GSF ဒုးအိၣ်ထီၣ်သးန့ၣ် အဲၣ်ဒိးလဲၤမၤစၢၤတၢ်ဆူ Gaza န့ၣ် စံးတၢ်န့ၣ်ဒီးအဝဲ လၢ Gaza ဟီဒုးလၢထံက့ၤလၢခိကျဲလၢကလံၤကျဲတၢ်ကျဲလၢအဂၤန့ၣ် ပံာ်တံာ်သးလၢကၠီလၢမ့ၢ်နီၤ, ဒီးထံၣ်ဝဲဒၣ်လၢ တၢ်မၤစၢၤသ့ၣ်တဖၣ်န့ၣ် လဲၤဝဲနုာ်ဝဲဒၣ် တၢ်လၢလၢပှဲၤပှဲၤဆူ Gaza ပူၤဒီး အဝဲသ့ၣ်တ့ထီၣ်ဝဲဒၣ်တၢ်ကရၢကရိဒီးဟူးဂဲၤဝဲဒၣ်ဒ်သိးပတဲမ့ၢ်နီၤ, ဒီးနမ့ၢ်ကွၢ်လၢ တၢ်ကစီၣ်ပာ်ဖျါဝဲဒၣ်န့ၣ် ကဘီလၢအလဲၤန့ၣ် တမ့ၢ်ကဘီဖးဒိၣ်ဘၣ်, ကဘီဖိလီၤ. ကဘီဖိကတြီၤပှၤကညီဂၤ 10 ဘျဲၣ် 20 ဒိၣ်တၢၢ်ဒ်န့ၣ်လီၤ. ဒီးကတီမတၤဒုကန့ၢ်လဲၣ်နီၤ, ကတီဝဲဒၣ်ဒီးကသံၣ်တစဲးတမှဲ, တၢ်အီၣ်တစဲးတမှဲ မနုၤမတၤလီၤ. တီမတၤဒုဒိၣ်ဒိၣ်မုၢ်မုၢ်သ့လဲၣ်. အဃိန့ၣ် အံၣ်စရ့လးတဲဝဲဒၣ်န့ၣ် ဘၣ်သးမၤစၢၤတၢ်တဘၢဘၢန့ၣ် ဟဲကၠီၤလၢယအိၣ်အံၤနီၤ, လၢယပာ်န့ၢ်သုတၢ်လီၢ်တၢ်ကျဲလၢယ port န့ၣ် လၢယချံသန့န့ၣ် ယကလဲၤဆှၢန့ၢ်သုဒၣ်ဝဲ လၢန့ၣ်ဒိၣ်အသးအဲၣ်ဒိးမၤယဲဘၣ်. ဘၣ်မနုၤဃိလဲၣ် အဝဲသ့ၣ်လဲၤန့ၣ် ဘၣ်ပျးအီၤဒုတဲအီၤဒုတဲဝဲဒၣ်လၢ လဲၤဟံးတၢ်မၤစၢၤ ဘၣ်ဆၣ်သနာ်က့န့ၣ်နီၤ ဒ်သိးပတဲန့ၣ် ယၤစ့ၢ်ကီးယဆိကမိၣ်လီၤ အဝဲလဲၤသ့ၣ်နာ်က့ဒီး ကအဲၣ်ဒိးလဲၤကွၢ်ဘၣ်လၢအမဲာ်, ကလဲၤဃုန့ၢ်တၢ်ကစီၣ်လၢကစၢ်, ကလဲၤမၤန့ၢ်ဝဲဒၣ် note လၢအနီၢ်ကစၢ်ဒၣ်ဝဲမ့ၢ်နီၤ. ဒီးတဘျီညါအံၤ အဝဲဟူထီၣ်သါလီၤကဒီးဝဲဒၣ်လၢတၢ်ကစီၣ်အပူၤ ခီဖျိသးလၢပှၤလဲၤတၢ်အကျါန့ၣ်နီၤ ပၣ်ဃုာ်ဝဲဒၣ်ဒီး activist လၢအမ့ၢ်ဝဲဒၣ် Greta Thunberg, တၢ်လၢ Greta Thunberg န့ၣ် အမ့ၢ်ဝဲဒၣ်ပှၤသးစၢ်ဖိ, ပှၤသးစၢ်လီၤ မ့ၢ်တဲ 22 နံၣ်န့ၣ် သးစၢ်လီၤမ့ၢ်နီၤ, ဒီးမ့ၢ်တဲပှၤအမံၤဟူသၣ်ဖျါဘၣ်တၢ်သ့ၣ်ညါလၢဟီၣ်ခိၣ်ချၢဒီတဖျၢၣ်လီၤ. ပှၤ 22 နံၣ်ပိာ်မုၣ်ဖိတဂၤခီဒီး ယကဃုန့ၢ်သုအဂီၤစဲးဖိ တၢ်ပိာ်မုၣ်ဖိနီၤ အကဲဒၣ်ပှၤ Sweden မ့ၢ်နီၤ, ဒီးအဝဲန့ၣ်ဘၣ်တၢ်သ့ၣ်ညါလၢဟီၣ်ခိၣ်ချၢဒီတဖျၢၣ်လီၤ. ဘၣ်မနုၤလၢအဝဲန့ၣ် activist, အဝဲ activist ဟူးဂဲၤဝဲဒၣ်ဘၣ်ဃးလၢ climate change မူခိၣ်ကလံၤသီၣ်ဂီၤ တၢ်ဘၣ်ကတဲာ်ကတီၤဟီၣ်ခိၣ်မနုၤမတၤမ့ၢ်နီၤ, သနာ်က့မၤလဲၤမၤက့ၤဒီး အဝဲအီၤဒုး အသူၣ်ပာ်သးပာ်ကဒီးဝဲဒၣ်လၢ GFS အကျါ, GS, အဝဲဒၣ် Flotilla, GSF အကျါမ့ၢ်နီၤ, ဒီးအဝဲအလဲၤတၢ်န့ၣ် တမ့ၢ်တဘျီဘၣ်အီၤန့ၣ် ခံဘျီလံ, ပှၤဖီၣ်အီၤန့ၣ်ခံဘျီလံ, ဒီးတၢ်တဘျီညါ အံၣ်စရ့လး IDF သုးဖီၣ်ကဒီးသီတဘျီလံ, ပှၤဖီၣ်လၢညါတဘျီန့ၣ် ပှၤက့ၤဆှၢက့ၤလံ, ဒီးပှၤဖီၣ်ဒီးသီတဘျီလံ, ဒီးတဲဝဲဒၣ်ပှၤပျဲလီၤက့ၤအီၤလံ, ဒီးချံလဲၤဝဲဒၣ် ကဘီလဲၤဝဲဒၣ်သၢစိ, ကဘီန့ၣ်လဲၤဝဲဒၣ် 40 ဘျဲၣ်နီၤ, 40 ဘျဲၣ်နာ်က့န့ၣ် အံၣ်စရ့လးပျဲလီၤဝဲဒၣ်အသုးကဘီထံ, ဒီးလဲၤပြိဝဲဒၣ်ထံမ့ၢ်နီၤ, တမ့ၢ်ခးဝဲဒၣ်တကျိဘၣ်, လဲၤပြိဖျိးဝဲဒၣ်လၢထံ ဘၣ်မနုၤလဲၣ် ဟဲဘူးထီၣ်ဘူးထီၣ် လၢတဒူၣ်နာ်က့ ဒ်သိးပတဲန့ၣ်မ့ၢ်နီၤ ကလဲၤတကလဲၤလီၤ ဒီးအဝဲကဘီမၤသးကန့ၣ် ကလဲၤတကလဲၤလီၤ, ဒီးလၢအဝဲဒၣ် အလဲၤ ကလဲၤတကလဲၤလီၤ, ဒီးလဲၤဝဲဒၣ်ပိာ်မုၣ်န့ၣ် အံၣ်စရ့လးနာ်က့န့ၣ် အဝဲဒၣ်လၢသုးထံတခီပၤမ့ၢ်နီၤ ပျဲလီၤဝဲဒၣ်အသုးထံန့ၣ် ခံဘ့ၣ်သၢဘ့ၣ်ဒီးလဲၤပြိဝဲဒၣ်ချံလဲၤဟဲသ့ၣ်တဖၣ်န့ၣ်, ဒီးနီၢ်ကံၣ်ဝဲဖိစၢ်န့ၣ်မ့ၢ်နီၤ, နီၢ်ကံၣ်ဝဲဒၣ်န့ၣ်ဒီး ချံ 40 ဘျဲၣ်န့ၣ် အဖီၣ်ဝဲဒၣ်န့ၢ် 14 ဘ့ၣ်, 14 ဘ့ၣ်န့ၣ်ဒီး ဖီၣ်န့ၢ်နာ်က့န့ၣ်နီၤ တဲဝဲဒၣ်ခဲကဲန့ၣ် က့ၤပာ်ဝဲဒၣ်တၢ်လီၢ်လၢအ safe, တၢ်လီၢ်လၢအပူၤဖျဲးလၢအဝဲဒၣ်အံၣ်စရ့လးအတၢ်လီၢ်, ဒီးကဘၣ်ဆှၢက့ၤလီၤ ဒ်သိးပတဲန့ၣ်မ့ၢ်နီၤ ကဟံးဝဲတၢ်မူးတၢ်ရၢ်ကမၤကလဲၣ်ဒီး မၤဝဲတသ့ဘၣ်. ဘၣ်မနုၤဃိလဲၣ် တၢ်လၢအံၤတဒူၣ်လဲၤနာ်က့န့ၣ် တမ့ၢ်လဲၤအီၣ်ဟုၣ်လဲၤအီၣ်ဘျၣ်လဲၤနါစိၤဘၣ်, လဲၤဝဲဒၣ်လၢတၢ်ကရၢကရိတဖုန့ၣ် ဒီးဘၣ်တၢ်အါပ့ၤအီၤ ဘၣ်တၢ်ဟ့ၣ်ဂံၢ်ဘါအီၤ ဘၣ်တၢ်ပာ်ပနီၣ်စ့ၢ်ကီးလၢထံကီၢ်လၢယိၤဒိၣ်န့ၣ် တဘျုးဘ့ၣ်ညါ တၢ်ထဲ member ခဲကဲန့ၣ် အိၣ် 40 ဘျဲၣ်လံမ့ၢ်နီၤ, ဒီးအဝဲသ့ၣ်န့ၣ် ပညိၣ်ဝဲဒၣ်ဟူးဂဲၤဝဲဒၣ်ဒိၣ်လၢကလဲၤဝဲနုာ်ဝဲဒၣ်ဆူ Gaza ပူၤဒီးကလဲၤမၤတၢ်မၤစၢၤတၢ်လီၤ. ဒီးပတဲန့ၣ်ဒီး ဂုာ်ကျဲးစၢးဝဲဒၣ်လၢကျဲအဘိဘိဘိလဲၤအဘျီဖးဘျီ, ဒီးပတဲမ့ၢ်က Greta Thunberg န့ၣ် အဝဲလဲၤခံဘျီလံ ပှၤဖီၣ်န့ၢ်ခံဘျီလံ, အဝဲလဲၤတၢတၢဘျီပှၤဖီၣ်ပှၤက့ၤဆှၢအီၤလံ, အဝဲလဲၤဒီးသီဘျီပှၤဖီၣ်အီၤချုးဒီးလံ တဲဝဲဒၣ်ပှၤပျဲလီၤဒီးလံ, ဒီးအဝဲဒၣ်ပှၤပျဲလီၤ ပှၤဖီၣ်တနီၤ ပှၤဖီၣ်တနီၤလၢပှၤဖီၣ်တန့ၢ်ဘၣ်တနီၤန့ၣ် ဒ်ဒၣ် အလဲၤစဲးဝဲဒၣ်တုၤဝဲဒၣ်လၢ Gaza န့ၣ်လီၤ. အန့ၣ်တခါလၢတၢ်ဟူးတၢ်ဂဲၤလၢအမၤသးခဲခဲလၢပီၣ်လဲၣ် Mediterranean Sea ကဲခဲခဲ တၢ်သံကွၢ်အိၣ်ထီၣ်ဝဲဒၣ်လၢကဲ ကဘီလၢအလဲၤန့ၣ်လဲၤဝဲပၢဧါ, ဘၣ်မနုၤလဲၣ် ဖဲမ့ၢ်ကွၢ်ဝဲဒၣ်ဖဲ ကဘီလၢအလဲၤသ့ၣ်တဖၣ်န့ၣ် ကလဲၤဝဲဒၣ်ဆူ Gaza န့ၣ် လဲၤခီဝဲဒၣ်ပီၣ်လဲၣ် Mediterranean မ့ၢ်ဧါ, လဲၤခီပီၣ်လဲၣ် Mediterranean န့ၣ် တၢ်လီၢ်လၢအလဲၤဝဲန့ၣ် မ့ၢ်ဝဲဒၣ်အံၣ်စရ့လးတၢ်လီၢ်ဧါ မ့ၢ်မတၤတၢ်လီၢ်လဲၣ်, ဒီးမ့ၢ်ဝဲဒၣ် free zone ပမ့ၢ်တဲန့ၣ် ကဲဝဲဒၣ်တၢ်လီၢ်လၢ free zone န့ၣ် ပှၤလဲၤန့ၢ်ကိးဂၤလီၤ. ဘၣ်ဆၣ်န့ၣ် ဘၣ်တၢ်တြီလၢအံၣ်စရ့လး, မ့ၢ်တဲလၢ hope အဝဲဒၣ်လဲၤဝဲဒၣ်တၢ်န့ၣ် ဖဲလၢအံၣ်စရ့လးအကဘီသူး ကဖီၣ်အီၤ ကဆၢကတီၢ်န့ၣ် 80 mile န့ၣ် အိၣ်ကၠီၤစူၤယံၤဝဲဒၣ်ဒီးကၢၢ်ခိၣ်လၢ Gaza န့ၣ်, ဒီးအံၣ်စရ့လးသုးကဘီထံပျဲလီၤဝဲဒၣ်ဒီးလဲၤဖီၣ်အီၤမ့ၢ်ဧါ, ဒီးမ့မ့ၢ်လၢအံၣ်စရ့လးန့ၣ် တဲဝဲဒၣ်ကဲအံၤ ကဲ free zone ဂ့ၤမ့ၢ်ဂ့ၤ free international zone မ့ၢ်ဂ့ၤ နလဲၤသ့မ့ၢ်ဂ့ၤန့ၣ် ဒီး Gaza ထံကၢၢ်ခိၣ်န့ၣ် အမ့တမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လးဘၣ်ဆၣ်သနာ်က့န့ၣ် ခီဖျိသးလၢအံၣ်စရ့လးတဲဝဲဒၣ် Gaza န့ၣ် ဘၣ်တၢ်ပၢအီၤလၢ Hamas နီၤ, ဘၣ်တၢ်ပၢအီၤလၢ Hamas ဒီးခဲကဲန့ၣ် Hamas မၤတၢ်ဒီးအံၣ်စရ့လးမ့ၢ်ဧါ, ဒီး Gaza န့ၣ် ဒ်သိးပတဲန့ၣ် 80% န့ၣ် အလီၤဝဲဒၣ်လၢအံၣ်စရ့လး control တၢ်ပၢတၢ်ဆှၢအဖီလာ်လံ. အဃိဒီးအံၣ်စရ့လးအဲၣ်ဒိး control စ့ၢ်ကီးဝဲဒၣ်လၢထံကၢၢ်ခိၣ်နာ်က့န့ၣ် အံၣ်စရ့လးမ့ၢ်တဲလၢလဲၤတန့ၢ်ဘၣ်တန့ၢ်ဘၣ်လီၤနီၤ, မ့တမ့ၢ်နာ်က့တၢ်ပာ်ပနီၣ်ဝဲဒၣ်လၢအံၣ်စရ့လးအ zone မ့ၢ်ဂ့ၤ မ့ၢ်နီၤ, အံၣ်စရ့လးတဲဝဲဒၣ်လဲၤတန့ၢ်ဘၣ်တဘၣ်လဲၤဘၣ် နမ့ၢ်လဲၤနဘျါဘၣ်ဒ်သိးပတဲခဲမ့ၢ်နီၤ, လဲၤဒီးတၢ်ဖီၣ်အီၤဘျီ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 န့ၣ်လီၤ ပှၤတရၢအံၤ လၢဂုာ်ကျဲးစၢးလဲၤဝဲနုာ်ဝဲဒၣ်န့ၣ်မ့ၢ်နီၤ. အဃိသတးန့ၣ် ကဲ Hamas န့ၣ် ဒုးတၢ်ဒီး Gaza, Hamas န့ၣ် ဒုးတၢ်ဒီးအံၣ်စရ့လးခဲမ့ၢ်ဧါလၢ Gaza န့ၣ်, အဃိသတးန့ၣ်ဒီး Hamas န့ၣ် မ့ၢ်ဒၣ်ပှၤအၢပှၤသီတဖု လၢအပၢဝဲဒၣ် Gaza တၢ်မၤစၢၤပှၤခူပှၤကညီလၢအလဲၤဝဲဒၣ်ခဲက့ၤကဘီ အဘ့ၣ်30 40န့ၣ် ပာ်ဝဲဒၣ်ဒီးပှၤမျိုးမျိုး, ပာ်ဝဲဒၣ်ဒီးပှၤမၤတၢ်ကစီၣ်, ပာ်ဝဲဒၣ်ဒီး lawyer, ပာ်ဝဲဒၣ်ဒီးပှၤမၤထံရူၢ်ကီၢ်သဲး, ပာ်ဝဲဒၣ်ဒီးပှၤမီၢ်သီ, မ့ၢ်ကပာ်ဝဲဒၣ်ဒီးအဝဲဒၣ်ပကိးဒၣ် Greta Thunberg လၢမ့ၢ်ဝဲဒၣ်ပှၤဟူးဂဲၤဝဲဒၣ်ဘၣ်ဃးလၢ climate change, မၤလၢမၤကဲဝဲတစ့ၢ်ဝဲဒၣ် climate change တဒိၣ်ဘၣ်က့ၤ စ့ၢ်ဝဲဒၣ်ဘၣ်ဃးလၢ အဝဲဒၣ် Gaza တၢ်ဂ့ၢ်န့ၣ် ဂုာ်ကျဲးစၢးလဲၤဝဲဒၣ်ခံဘျီဒ်သိးပတဲန့ၣ် ပှၤဖီၣ်န့ၢ်ခံဘျီဒ်သိးပတဲန့ၣ်မ့ၢ်နီၤ. အန့ၣ်တခါလၢအဝဲ အံၣ်စရ့လးတဲဝဲဒၣ်အဃိသတးန့ၣ် ပှၤတရၢမ့ၢ်လဲၤကဲ ကသံၣ်ကပာ်ပှဲၤဖးလဲၣ် တၢ်အီၣ်ကပာ်ပှဲၤ ပှဲၤဖးလဲၣ် ထံကပာ်ပှဲၤကြးလဲၣ် anyway ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤသ့ၣ်တဖၣ်န့ၣ် တမ့ၢ်လၢအလဲၤမၤစၢၤတၢ်ယိၣ်ဘၣ်. အံၣ်စရ့လးဘၣ်ယိၣ်ဝဲဒၣ်လၢလဲၤလံဘျီန့ၣ် တၢ်အိၣ်တဘျုးမံၤသမူသကိးသ့ၣ်နီၤ တၢ်အိၣ်တဘျုးမံၤလၢတၢ်ဒုးတၢ်ယၤလၢအမၤသးလၢ Gaza ကိာ်ပူၤ လၢနၤနၤယၤပှၤပတသ့ၣ်ညါဘၣ်အိၣ် မ့ၢ်အဝဲအကမၣ်လၢအံၣ်စရ့လး မ့ၢ်အကမၣ်လၢ အဝဲဒၣ် Hamas မ့ၢ်အကမၣ်လၢ Palestine whatever လၢတၢ်ကစီၣ်လၢ ပမၤန့ၢ်သမံး ပတဲန့ၢ်ထဲထဲန့ၣ်လီၤ. လၢအကိာ်ပူၤန့ၣ် မနုၤလၢတဒူၣ်န့ၣ် ဘၣ်သးလဲၤဝဲဒၣ်လၢကစၢ် အဃိဒီးအံၣ်စရ့လးန့ၣ် တအဲၣ်ဒိးပျဲဝဲဒၣ်တၢ်သ့ၣ်တဖၣ်န့ၣ် information အိၣ်တမံၤမံၤမ့ၢ်ဂ့ၤ တၢ်မနုၤမနုၤမ့ၢ်လၢအံၣ်စရ့လးတအဲၣ်ဒိးဝဲဒၣ်လၢ ဟီၣ်ခိၣ်ဒီဖျၢၣ်သ့ၣ်ညါဘၣ်မ့ၢ်ဂ့ၤန့ၣ်ဒီး အတပျဲဝဲနုာ်ဝဲဒၣ်ပှၤတၢ်ချၢလဲၤဝဲနုာ်ဘၣ်. လၢတဒူၣ်ဝဲဒၣ်န့ၣ် ဂုာ်ကျဲးစၢးဟူးဂဲၤဝဲဒၣ်ဒ်သိးလၢ ဟီၣ်ခိၣ်ချၢဒီဖျၢၣ်ကထံၣ်ဝဲဒၣ် ပှၤသးတဖုအံၤ သးတရၢအံၤဟူးဂဲၤဝဲဒၣ် ဂုာ်ကျဲးစၢးကလဲၤမၤစၢၤဒၣ်မနုၤမနုၤခဲန့ၣ် ဘၣ်တၢ်အဲၣ်ထဲပှၤဘၣ်တၢ် အဃိလဲၣ်ဖဲလၢအံၣ်စရ့လး IDF သုးသ့ၣ်န့ၣ် အကဘီန့ၣ် အဝဲန့ၣ်လီၤဖုနုာ်လီၤဝဲဒၣ်လၢကဘီပူၤန့ၣ်နီၤ အိၣ်ဒီးကျိဒီးဝဲ အိၣ်ဒီးတၢ်စုတၢ်ဝဲၤလၢန့ၣ် ဒိၣ်တၢ်ဒိၣ်နီၣ်ဘ့ၣ်တၢ်စုဝဲၤအိၣ်နီတမံၤဘၣ်နီၤ ကဲဝဲဒၣ် innocent ကမျၢၢ်ဖိလီၤ. ဒီးပှၤကမျၢၢ်ဖိလၢလဲၤဒိးချံကဘီအဘ့ၣ်40 ဘျဲၣ်အံၤန့ၣ် ဟဲဝဲဒၣ်ကီၢ်လၢအဘ့ၣ်လီၤဆီလိာ်သးနီၤ အဝဲအံၤ IDF သုးဖုနုာ်လီၤလံ ဝဲနုာ်လီၤလံလၢကဘီပူၤန့ၣ် ဘၣ်မနုၤဃိလဲၣ်တၢ် ပတဲလဲၤတဂ့ၤဒီးလဲၤနီၤ ဘျီဒီး IDF သုးဖုဒီးကဘီထံတက့ၤဘၣ်အဃိန့ၣ် နဘၣ်ထီၣ်လၢကဘီပူၤဒီးနဘၣ်မၤလၢအဝဲဒၣ် မၤလၢ အကၢ်လီၤမ့ၢ်နီၤ အဝဲအံၤ ဒီးဖဲဖဲန့ၣ် အဝဲ Germany ဖိ ကဘီပူၤဒ်သိးပတဲမ့ၢ်နီၤ ပှၤလၢအလဲၤန့ၣ် ပှၤ Germany ပာ် ပှၤ France ပာ် ပှၤ England ပာ် ပှၤ Malay ပာ် ပှၤပာ်တဘျုးမျိုးဘျုးထီ Sweden ဒဲ သ့ၣ်ညါဘၣ်ပာ်ဒီဒူၣ်ဒီထၢညါ အဃိသတးဒီး ထံကီၢ်သ့ၣ်တဖၣ်န့ၣ်ကတၢၢ်လံ မၤသ့ၣ်ညါလၢအဝဲအံၤ ပျဲလီၤက့ၤယပှၤ ပျဲလီၤက့ၤယပှၤထံဖိကီၢ်ဖိ ပှၤတရၢတၢ်ကမၣ်တအိၣ်နီတဘၣ် လဲၤဒ်သိးကလဲၤမၤတၢ်ဂ့ၤလီၤ တလဲၤမၤတၢ်အၢဘၣ် တၢ်စုတၢ်ကဝဲၤတအိၣ်ဘၣ် တၢ်အိၣ်နီတမံၤဘၣ်အဃိသတးန့ၣ်ဒီး ဟူးဂဲၤဝဲဒၣ်တၢ်ဖံးတၢ်မၤ ဟူးဂဲၤဝဲဒၣ်တၢ်ပညိၣ်အိၣ်ဒၣ်အသိးဒီးလဲၤဝဲဒၣ် ဒီးတမ့ၢ်တၢ်လၢအထီဒါဒီးမၤကမၣ်ဝဲဒၣ်မတၤဒုးအသိၣ်အသီမးဘၣ် မ့ၢ်ကမၣ်န့ၣ်ကမၣ်လၢအံၣ်စရ့လးအဝဲဒၣ် မ့ၢ်ကမၣ်န့ၣ်ကမၣ်လၢအံၣ်စရ့လးတၢ်သိၣ်တၢ်သီတခါလီၤ ဘၣ်မနုၤအံၣ်စရ့လးတလဲၤတဂ့ၤမ့ၢ်ဧါ မ့ၢ်ထီဒါန့ၣ်ကထီဒါဝဲအံၣ်စရ့လးတခါလီၤ အံၣ်စရ့လးတလဲၤတဂ့ၤမ့ၢ်ဧါ ပမ့ၢ်လၢပှၤဂုၤပှၤဂၤအဂီၢ်န့ၣ် တကမၣ်နီတခါ အဃိန့ၣ် ပျဲလီၤဝဲ အဝဲဒၣ်ထံကီၢ်ခိၣ်နၢ် ပဒိၣ်ပှၢ်သ့ၣ်ကိးအသူပျဲလီၤက့ၤယပှၤဖိလီၤ ဒီးန့ၣ်တၢ်ပျဲလီၤက့ၤဝဲဒၣ်တနီၤန့ၣ်စ့ၢ်ကီးန့ၣ်လီၤ. အအံၤနာ်က့တမူးက့ၤလၢအမၤသးလၢတမူတကိး လၢဘၣ်ဃးလၢပီၣ်လဲၣ် Mediterranean ဒီးအဝဲဒၣ် GSF တရ့စ့ၢ်ကီးဟူးဂဲၤဝဲဒၣ်လၢစဲးလၢဝဲနုာ်ဝဲဒၣ်မ့ၢ်နီၤ အပြဿနာဖးဒိၣ်ညါ ဒီးဖဲဖဲအံၤ တၢ်သံကွၢ်အိၣ်ထီၣ်ဒ်သိးပတဲမ့ၢ် free zone န့ၣ် လဲၤန့ၢ်ဧါတန့ၢ်ဧါ ဒ်သိးပတဲန့ၣ် မ့ၢ်တဲလၢလဲၤန့ၣ်န့ၣ် သနာ်က့လၢအံၣ်စရ့လးအဂီၢ်န့ၣ်တန့ၢ်ဘၣ်. ဒီးအဂၤတမံၤ ပကတဲလဲၣ် အဂၤတမံၤဟီဒ်န့ၣ် ပှၤလၢအလဲၤသ့ၣ်တဖၣ်န့ၣ်န့ၣ်နီၤ အတၢ်ပညိၣ်ကအိၣ်ဝဲဒၣ်တဘျုးမံၤလီၤ. အါန့ၢ်န့ၣ်ဒ်လၢကလဲၤကၠီၤကသံၣ် အါန့ၢ်န့ၣ်လၢ ကလဲၤဟံး ကလဲၤကၠီၤဝဲဒၣ်တၢ်အီၣ်တၢ်အီကလဲၤမၤစၢၤမနုၤမတၤ သ့ၣ်န့ၣ် နကွၢ်လီၤလၢအကဘီတရၢန့ၣ်န့ၣ်ဟီ တမ့ၢ်ကဘီလၢကဘၣ်လဲၤတီတၢ်မၤစၢၤန့ၣ်ဒီး သ့ၣ်တဲလၢအဝဲသ့ၣ်န့ၣ် ဟံးတၢ်ခွဲးတၢ်ယာ်လၢတဲလဲၤမၤစၢၤတၢ် သနာ်က့ဒီးအတုၤလၢလဲၤတုၤလီၤဒီးကမၤတၢ်တဘျုးမံၤနီၤ ပတတဲလၢအကဲတၢ်မဲာ်ချံဘၣ် ပတတဲတၢ်နီတမံၤဘၣ် တၢ်ကစီၣ်တတဲစ့ၢ်ကီးဘၣ် ဘၣ်ဆၣ်န့ၣ်ဒ်လဲၣ်ဒ်ပှၤတရၢန့ၣ် အိၣ်ဝဲဒၣ်ဒီးတၢ်ပညိၣ်အါန့ၢ်ဒ်လၢကလဲၤမၤစၢၤဝဲဒၣ် တၢ်ဒ်ဒီးကလဲၤထံၣ်ဘၣ်လၢအမဲာ်ကသ့ၣ်ညါဘၣ်ဝဲဒၣ်လၢအမဲာ်လၢအနီၢ်ကီၢ်ကီၢ်မ့ၢ်နီၤ ဒီးဖဲဖဲန့ၣ် အဝဲ ယပာ်သူၣ်ပာ်သးဖဲမဟါကအုပတဲန့ၢ်လိာ်သးနီၤ ကဘီလၢအမ့ၢ်ဝဲဒၣ် Spain, Italy ဒီး Turkey ဒီးပတုၤလၢ drone န့ၣ် အလဲၤရှၢစၢၤလဲၤဂာ်ဝဲဒၣ်ကဘီထံလၢအလဲၤသ့ၣ်တဖၣ်မ့ၢ်ဧါ. သနာ်က့ ကဲထီၣ်သးဒ်လဲၣ်လၢ တမၤစၢၤတၢ်နီတမံၤအီၤ မ့ၢ်သး ကဘီသူးသ့ၣ်တဖၣ်ခံဘ့ၣ်သၢဘ့ၣ်န့ၣ် လဲၤဂာ်ဝဲဒၣ်ကဘီဖိ GSF အကဘီဖိသ့ၣ်တဖၣ်လဲၤတၢ် သနာ်က့ဒီးကဘီတရၢအံၤတဟူးတဂဲၤ ပတနၢ်ဟူလၢ အမၤတၢ်နီတမံၤဘၣ်. မၤသးကဲအံၤနီၤ ခီဖျိသးလၢအံၣ်စရ့လးန့ၣ် တသူဝဲဒၣ် တၢ်စုတၢ်ကဝဲၤလၢ ခီပညီကဖီၣ်ဝဲဒၣ်ကဘီသ့ၣ်တဖၣ်ဘၣ် ကအဲၣ်ထဲဝဲဒၣ် အဝဲမၤဝဲဒၣ်သ့ယံၤ ဒ်သိးလၢမၤဝဲဒၣ်သ့ဒ်သိးလၢ ပြဿနာ နီၤ တၢ်ဘၣ်ဂုာ်သူၣ်တဒိၣ်ထီၣ်တဂ့ၤ ဒ်သိးလၢ IDF သုးကဘီထံ IDF သုးဒီး လၢန့ၣ်တခီပၤလၢအမ့ၢ်ဝဲဒၣ် Turkey အသုးမ့ၢ်ဂ့ၤ Spain သုးမ့ၢ်ဂ့ၤ Italy သုးမ့ၢ်ဂ့ၤ တၢ်ကွၢ်ဆၢၣ်မဲာ်သုတဘၣ်အိၣ်လိၤလိၤအံၤန့ၣ် အံၣ်စရ့လးမၤဝဲဒၣ်သ့ယံၤ pro ဝဲဒၣ်လၢထံလီၤ. မ့မ့ၢ်တဲလၢ pro လၢထံအီၤဒ်န့ၣ် pro စံၣ်နီၢ်စံၣ်ကဒံဒါ တမ့ၢ်လၢအပတီၢ်လၢဒ်သိးလၢ သူဝဲဒၣ်တၢ်စုတၢ်ကဝဲၤပတီၢ် သူဝဲဒၣ်တၢ်စုတၢ်ကဝဲၤဒီးကလဲၤဖီၣ်ဝဲဒၣ်ပှၤ ထံဖိကီၢ်ဖိကမျၢၢ်လၢကလဲၤမၤစၢၤတၢ်လၢဒီးကဘီသ့ၣ်တဖၣ်ဘၣ်အဃိသတးန့ၣ်ဒီး လၢန့ၣ်ဒိၣ်န့ၣ်မၤတသ့ဘၣ်နီၤ အိၣ်ဒၣ်လၢဂၤလီၤ ဒီးလၢအဝဲဒၣ်ပူၤဖျဲးတနၢန့ၣ်ဒီး တၢ်ဂၤတ့ၢ်အီၤလံ တၢ်မၤစၢၤပူၤဖျဲးအီၤလံ ဒီးလၢတပူၤဖျဲးဘၣ်တၢ်ဖီၣ်န့ၢ်အီၤတရၢန့ၣ်ဒီး အအိၣ်ဝဲဒၣ်လၢအံၣ်စရ့လးစုပူၤလံ ဒီးအံၣ်စရ့လးကဘၣ်ဆှၢက့ၤလီၤ ဒ်သိးပတဲမ့ၢ် ကဆှၢက့ၤ ကမၤကဲလဲၣ် ကထီၣ်ရူထီၣ်ကီး ကဟဲဒၣ်ဝဲတဆီတဆီလီၤမ့ၢ်နီၤ ဒ်သိးပတဲန့ၣ် တမ့ၢ်တဘျီဘၣ် ဒူဘျီလံ လၢအဝဲဒၣ် GSF သ့ၣ်တဖၣ်ကရီလဲၤဝဲန့ၣ်ဝဲဒၣ် ဒီး လၢတၢ်ဂ့ၢ်ဒ်အဖီခိၣ်န့ၣ်နီၤ ဟူထီၣ်သါလီၤဝဲဒၣ်လၢတၢ်ကစီၣ် ဟီၣ်ခိၣ်ချၢဒီတဖျၢၣ်ဒီးထံကီၢ်န့ၣ် ထံကီၢ်အါဘ့ၣ်နီၤ ထံကီၢ်အါဘ့ၣ်န့ၣ်န့ၣ် စ့ၣ်မုၢ်စါဝဲဒၣ်တၢ်ဂ့ၢ်လၢဘၣ်ဃးလၢ GSF တဖု အတၢ်ဟူးတၢ်ဂဲၤလၢကလဲၤအူကျဲးစၢးလဲၤဝဲန့ၣ်လၢ Gaza ပူၤမ့ၢ်နီၤ ဒ်သိးပတဲန့ၣ်တခါ ဒီးခဲခဲအံၤယကတဲဝဲဒၣ်ခံခါတခါလၢကဘၣ်ဃးဝဲဒၣ်လၢ Donald Trump နီၤ ဒီးခဲအံၤဒုးယတဲဝဲဒၣ်ဝံၤလံနီၤ ဘၣ်ဃးလၢကဘီတၢ်ဂ့ၢ်သ့ၣ်တဖၣ်အံၤန့ၣ် ကဲ ယကတဲဝဲဒၣ်ကဲအံၤကဲဖိ ကွၢ်ဝဲဒၣ်ဖဲအကတၢၢ်တခါအံၤနီၤ ယက push ထံခဲကဲ အအံၤနကထံၣ်ဝဲဒၣ်လၢ Trump န့ၣ် sign ဝဲဒၣ် executive နီၤ အတၢ်အံၤန့ၣ် တမ့ၢ်နီၢ်ဆါလၢပတဲဝဲဒၣ် အၢၣ်လီၤ agreement ယိယိဘၣ်. တၢ်လၢ executive ဘျီဒ်န့ၣ် vote လံ အၢၣ်လီၤဒၣ်လၢကဘၣ်မၤဝဲဒၣ်လံနီၤ. ပမ့ၢ်တဲလၢ peace agreement န့ၣ် မၤထွဲသ့ တမၤထွဲသ့ ဘၣ်မနုၤတၢ်လၢ peace agreement န့ၣ် ပှၤမၤထွဲအိၣ် ပှၤမၤဟးဂီၤအိၣ်မ့ၢ်နီၤ. ပှၤမၤထွဲအိၣ် ပှၤမၤဟးဂီၤအိၣ်. ဘၣ်ဆၣ်န့ၣ် ပမ့ၢ်တဲဝဲဒၣ်လၢ executive လၢအဝဲန့ၣ်န့ၣ် အပတီၢ်ထီန့ၢ်ဒံးဝဲဒၣ်လၢန sign ဝဲဒၣ် contract ဒ်သိးလၢ peace agreement သ့ၣ်တဖၣ်န့ၣ်ဒ် ဒီးမ့ၢ်ဝဲဒၣ် order vote အၢၣ်လီၤဝဲဒၣ်ဒီး ဆိၣ်လီၤသး အၢၣ်လီၤမးတကးဘၣ် ဆိၣ်လီၤဃီၣ်လီၤအသးဒ်သိးလၢ က defend ဝဲဒၣ် Qatar က defend ဝဲဒၣ် Qatar in the wake of Israel strike ဖဲအပူၤကွံာ် Qatar ဘၣ်တၢ်ခးအီၤလၢအံၣ်စရ့လး ကဘီယူၤလဲၤ bomb တၢ်လၢအဝ့ၢ်ခိၣ်သုသ့ၣ်နီၣ်တမ့ၢ်ဧါ, ခီဖျိသးလၢ Hamas ပှၤထံရူၢ်ကီၢ်သဲးသ့ၣ်တဖၣ်န့ၣ် အိၣ်ဖှိၣ်အိၣ်တံၤဒီး Qatar ကျဲၤတၢ်ဆၢကတီၢ် လၢဘၣ်တၢ်မၢလီၤလၢအမဲရကၤ, ဒီး Qatar န့ၣ်မ့ၢ်ဝဲဒၣ်အမဲရကၤသိၣ်မှံၤ, ဒီးပတဲန့ၣ်သးပ့ၤနီၣ်တဂ့ၤနီၤ Qatar န့ၣ်ဟ့ၣ်ဝဲဒၣ် Donald Trump ကဘီယူၤဒီတဘ့ၣ်ညါ အဃိသတးန့ၣ်ဒီး လၢတၢ်ဂ့ၢ်စဲန့ၣ်ဖီခိၣ်န့ၣ်ဒီး နတၢ်ဘၣ်ဘျုးဘၣ်ဖှိၣ်အိၣ်ဝဲဒၣ်လၢထံကီၢ်တဘ့ၣ်တဘ့ၣ်အဘၢၣ်စၢၤဒီး နကဘၣ်ဒီသဒၢ, ဒီးတၢ်လၢ Qatar န့ၣ် အမဲရကၤသုးဆီလီၤသးဖဲန့ၣ် ဒိၣ်ကတၢၢ်လၢ Middle East လီၤ. အဝဲအသုးတခါန့ၣ် ကိးလီၤဝဲလၢသးပ့ၤနီၣ်တကဲး, ခီပညီအမဲရကၤသုးလၢအလဲၤဆီလီၤသးလၢ Middle East န့ၣ် အလီၢ်ဒိၣ်ကတၢၢ်န့ၣ် အိၣ်ဝဲဒၣ်ဖဲ Qatar န့ၣ်လီၤမ့ၢ်နီၤ. ဒီးတဘျီညါအံၤန့ၣ် Donald Trump အၢၣ်လီၤဝဲဒၣ်လံ လၢလီၢ်ခံ အသီတဘျီသီတဘျီန့ၣ် အဝဲတဲပလီၢ်စ့ၢ်ကီး Netanyahu သုတဘၣ် attack တဂ့ၤ, တဘၣ် attack ဝဲဒၣ်ယသိၣ်ယမှံၤတၢ်လီၢ်တၢ်ကျဲတဂ့ၤမ့ၢ်နီၤ. ခးဒုၣ်ဒါန့ၣ်ခး, သနာ်က့မ့ၢ်အိၣ်ဝဲဒၣ်တၢ်လီၢ်လၢ အအိၣ်ဝဲဒၣ်ဒီးယသိၣ်မှံၤတၢ်လီၢ်ဒီး နဘၣ်ခးဘၣ်မ့ၢ်နီၤ. ဘၣ်ဆၣ်န့ၣ် မ့မ့ၢ် Netanyahu ဒ်န့ၣ် ဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် နကအိၣ်တၢ်လီၢ်ဖျဲးန့ၣ် ယတခဲဘၣ်နီၤ. ယမ့ၢ်ထံၣ်နၤတဂ့ၤ ယမ့ၢ်မၤန့ၢ်တၢ်ကစီၣ်ဒီး degree ဘၣ်ဘၣ်န့ၣ် ယပျၢ်လီၤခိၣ်သၣ်ဃံလွဲလီၤ. ဘၣ်ဆၣ်န့ၣ်လၢအခးဝဲဒၣ် Qatar တဘျီန့ၣ် တၢ်တသံကဒီး အတၢ်လဲၤသံန့ၢ်အီၤလၢအဖိခွါတဂၤလီၤ. လၢအဂၤတကျါတပူၤဖျဲးဒီး လၢအ target ဝဲဒၣ်န့ၣ် တဘၣ်ကဒီးဘၣ်ကဒီးလၢ အဝဲဒၣ် Qatar အဝဲဒၣ်အပဒိၣ်ပှၤမၤတၢ်တဂၤ ဒီးလၢအဝဲဒၣ် Hamas အ leader အဖိခွါတဂၤကဒီး သနာ်က့ ခဲခဲအံၤန့ၣ် တၢ်ဒ်အံၤသုတအိၣ်လၢၤတဂ့ၤ ဒ်သိးပတဲန့ၣ်မ့ၢ်နီၤ. တၢ်သံကွၢ်အိၣ်ထီၣ်ဝဲဒၣ်လၢအမဲရကၤ တၢ်သံကွၢ်အိၣ်လၢ Qatar န့ၣ် ကသံကွၢ်ဆူ Donald Trump လီၤ. နမၤကလီၤ န friend တဂၤ friend ခး friend ဘျီနမၤသးကလီၤအဝဲအံၤ နကဘၣ်မၤတၢ်တမံၤမံၤ you have to do something နီၤ. က့အ billion billion လၢအကယၤကယၤလၢ အဝဲသ့ၣ်ကမၤသကိးစုဘှါယံလၢဆူမဲာ်ညါ အၢၣ်လီၤလီၤသးဖဲ Donald Trump လဲၤလီၤလၢ Qatar န့ၣ်မ့ၢ်ဧါ သုသ့ၣ်နီၣ်ထီၣ်ဒံးဧါ. တၢ်သ့ၣ်တဖၣ်န့ၣ် ဖီခိၣ်န့ၣ် Donald Trump န့ၣ် ဘၣ်မၤဝဲဒၣ်မ့ၢ်လီၤတံၢ်က့. အဃိသတးန့ၣ်နီၤ ဒ်သိးလၢ Qatar နာ်အီၣ်ကဘူၣ်အဂီၢ်န့ၣ်နီၤ အပတီၢ်လၢကဘၣ် sign ဝဲဒၣ် executive ညါနီၤ sign ဝဲဒၣ်လၢ ဆူမဲာ်ညါန့ၣ် Qatar န့ၣ် တၢ်မ့ၢ်ခးအီၤန့ၣ် ဒ်သိးတၢ်ခးအမဲရကၤလီၤ. ဒ်သိးပတဲန့ၣ်မ့ၢ်နီၤ ဒ်သိး NATO အတၢ်ကရၢကရိဖိစၢ်န့ၣ် နီၣ်ဂံၢ်ယဲၢ် တၢ်မ့ၢ်ခး Poland န့ၣ် တၢ်ခး NATO လီၤ. တၢ်မ့ၢ်ခး Romania န့ၣ် တၢ်ခး NATO လီၤ. တၢ်မ့ၢ်ခးအဝဲဒၣ် အဝဲ Finland န့ၣ် တၢ်ခး NATO လီၤ. The same thing ခဲခဲန့ၣ် Donald Trump န့ၣ် sign ဝဲဒၣ်ဖဲ29 သီပူၤကွံာ် September န့ၣ်မ့ၢ်နီၤ, အၢၣ်လီၤဝဲဒၣ် Gaza န့ၣ်လၢ ယကဒီသဒၢနၤ ပှၤမ့ၢ်ခးနၤတဂၤဂၤန့ၣ် စံးတၢ်န့ၣ် မ့ၢ်တဲလၢတၢ်မ့ၢ်ခး Gaza န့ၣ် မ့ၢ်အံၣ်စရ့လးကခး မ့ၢ်မတၤကခး whatever Iran ကခး ပှၤမ့ၢ်ခးအီၤတဂၤဂၤန့ၣ် ဒ်သိးပှၤခးဝဲဒၣ်အမဲရကၤလီၤ. အမဲရကၤတပျဲဘၣ်. အမဲရကၤကမၤဝဲဒၣ်အသ့ကတၢၢ် ကမၤဝဲဒၣ်ကျဲအဂ့ၤကတၢၢ်အဘၣ်ကတၢၢ်လၢကဒီသဒၢဝဲဒၣ် Gaza ဒ်သိးလၢအဒီသဒၢ ခီဖျိအဝဲမ့ၢ်ဒီသဒၢဝဲဒၣ် Gaza လၢ တၢ်မ့ၢ်လဲၤခးဝဲဒၣ် Gaza န့ၣ် ဒ်သိးတၢ်ဒီသဒၢလီၤဝဲဒၣ်အကစၢ်သးစ့ၢ်ကီးလီၤ. မၤဝဲဒၣ်ပတီၢ်တုၤထဲန့ၣ်ညါန့ၣ်မ့ၢ်နီၤ, ပတီၢ်တုၤထီၣ်ဒ်သိးလၢအဝဲဒၣ် Gaza န့ၣ် အိၣ်ဝဲဒၣ် the same level ဒီး အမဲရကၤလီၤ. ဒ်သိးအမဲရကၤန့ၣ် နမ့ၢ်လဲၤခးအပှၤမ့ၢ်ဂ့ၤ နမ့ၢ်လဲၤခးပှၤတဖုမ့ၢ်ဂ့ၤန့ၣ် ဒ်သိးလၢပှၤခးအမဲရကၤလီၤ. ဒ်သိးလၢခဲအံၤန့ၣ် ပှၤမ့ၢ်လဲၤခးဝဲဒၣ် Gaza န့ၣ် မ့ၢ်မတၤခးမတၤခး အဃိန့ၣ် ဘၣ်သးထံၣ်သးအိၣ်ခိးကွၢ်ဆၢကွၢ်လၢ တမ့ၢ်ဘၣ်သးထံၣ်ဘၣ်မ့ၢ်နီၤ, နီၢ်ကီၢ်န့ၣ် ပမ့ၢ်ထံၣ်ဘၣ်ဘၣ်ဖုးလၢခဲကအုမုၢ်တနံၤ အံၣ်စရ့လးမ့ၢ်လဲၤခးကဒီးတၢ်လၢ Gaza အသီတဘျီ ကဲ Hamas leader တဂၤဟးပိာ်ကျဲ ဟးဆီဖ့ အံၣ်စရ့လးပှၤမၤတၢ်ကစီၣ်ထံဝဲ တၢ်တဂၤအံၤနီၤ အဝဲအံၤ target 1 target 2 အိၣ်ဖဲန့ၣ် ပှဲၤ degree အံၣ်စရ့လးမ့ၢ်ပျၢ်လီၤဒီးထံၣ်ယၤဒ်သိးပျၢ်လီၤ ခးသံဝဲဒၣ်အဝဲဒုၣ်ဒါခိၣ်နၢ်လၢ Iran နီၤ လၢ Tehran မ့ၢ်ဂ့ၤ လၢ Hezbollah လၢ အမၤသံဝဲဒၣ်ဒုၣ်ဒါ Hezbollah အခိၣ်ဒီး Hamas ခိၣ်လၢ Lebanon န့ၣ် တကးဘၣ် သမူသကိးသ့ၣ် သုမ့ၢ်သ့ၣ်နီၣ်က့ၤလၢအပူၤကွံာ် တၢ်ဒုး Hezbollah ဖဲမဟိကအုဒီး Lebanon ထံၣ်ဧါ Lebanon မ့ၢ်လၢ Hezbollah Lebanon န့ၣ်မ့ၢ်နီၤ အဝဲန့ၣ်န့ၣ် နာ်က့န့ၣ် အံၣ်စရ့လးမ့ၢ်ပျၢ်ဒီးထံၣ်ယၤ အဝဲန့ၣ် လဲၤခးဒီးတၢ်လၢ Gaza ကီၢ်ပူၤလံ ဒီးအမဲရကၤအၢၣ်လီၤဝဲကဲအံၤ vote ဝဲဒၣ်ကဲအံၤ မ့ၢ်ကမၤဘၣ်ပှၤတၢ်ယၤ တၢ်မ့ၢ်တဲလၢ friend ခး friend မ့ၢ်နီၤ ပမ့ၢ်တဲလၢ Iran လဲၤခး Gaza ဒီး ပထါမးဒီး အဝဲ အံၣ်စရ့လး အနီၢ်ကီၢ်အံၣ်စရ့လးလဲၤခး Gaza ဘၣ်ဆၣ်နာ်က့ Gaza န့ၣ် တဘၣ်ပျဲဝဲဒၣ်လၢ မတဂၤထံကီၢ်မးန့ၣ် ကဟဲခးတၢ်လၢယကီၢ် ကဲနဒုၣ်ဒါအိၣ်ဖဲမ့ၢ် နကဟဲခးဖဲနဘၣ်သးခးတသ့ဘၣ် တၢ်ဒ်န့ၣ် Gaza တလီၤကီဘၣ် အဃိန့ၣ် တဲအမဲရကၤလံ နဘၣ်သိၣ်ဝဲဒၣ်နပှၤဂၤန့ၣ် သိၣ်ဝဲဒၣ်နပုၢ်ဒ့ဂၤန့ၣ် သိၣ်ဝဲဒၣ်နသရၣ်န့ၣ် မ့ၢ်မူနီၢ်ကဲနီၤ ကွၢ်ထွဲမ့ၢ်မူနီၢ်နီၤ မ့ၢ်ဟဲဘၣ်ယၤသီတဘျီဒ်န့ၣ် ကမၤဒ်လဲၣ် အဃိန့ၣ် Donald Trump အမဲရကၤအၢၣ်လီၤဝဲဒၣ်လံ နကဒီသဒၢဝဲဒၣ် Gaza န့ၣ်လီၤ အဃိန့ၣ် ပကကွၢ်ဆူမဲာ်ညါ ဘၣ်မနုၤတၢ်တဂၢၢ်တၢ်တကျၢၤဘၣ် တၢ်လၢ Netanyahu ယါန့ၣ် အနၢ်ဖးတအိၣ်ဘၣ်နီၤ ကမၤတကမၤလီၤ ကခးတကခးလီၤ အဃိန့ၣ် အဝဲမ့ၢ်ထံၣ်ဒီးဒုၣ်ဒါသီတဘျီလၢ Gaza န့ၣ် ကမၤဝဲဒၣ်ကလဲၣ် ဘၣ်သးခးစုခိၣ်ကွံန့ၣ် မ့ၢ်ခးကဘူးဒၣ် ဘၣ်မနုၤဃိလဲၣ်ဒီး Donald Trump ဒ်န့ၣ် ဃ့တၢ်အၢၣ်လီၤဒီးအီၤက့ၤ ဒီး Donald Trump နာ်က့အၢၣ်လီၤတၢ်ဒီး Gaza စ့ၢ်ကီးန့ၣ်လီၤ အဝဲတၢ်တခါအံၤလၢပဘၣ်ကွၢ်ကၠူၣ်စ့ၢ်ကီးမး အဝဲတမၤသးကြီကြီဘၣ် ဒီးကမၤသးကဲလဲၣ်ဆူမဲာ်ညါန့ၣ် အလီၤတိၢ်လီၤဆီမ့ၢ်အိၣ်ဒီးပကခ့ၣ်ဘၣ်ဒ်လိာ်သးမ့ၢ်နီၤ ကဲခဲယကက့ၤကဒါဝဲဒၣ်လၢ Gaza ပူၤတစဲးဖိ တမူတကိးသ့ၣ် တၢ်ဒုးလၢ Gaza န့ၣ် ပတဲမုၢ်က Gaza ဒီး Gaza န့ၣ် အဝဲဒၣ် သုကနၣ်သီၣ်ရှဲယဲသ့ၣ်ညါဘၣ် ကဲဖဲဖဲအံၤန့ၣ် မ့မ့ၢ်လၢတၢ်ဒုးလၢ Gaza ဒီးမၤသးကဲလဲၣ်နီၤ ခဲခဲအံၤဒုန့ၣ် တဲဝဲဒၣ်ဒ်အံၤနီၤ Israel Kashla Defense အခိၣ် IDF န့ၣ် တဲဝဲဒၣ်လၢ ထံဖိကီၢ်ဖိကမျၢၢ်ဖိ Gaza ဖိလၢအအိၣ်ဝဲဒၣ်လၢ Gaza City ကလံၤစိး သုကဘၣ်ဟးထီၣ်ကွံာ် သုကဘၣ်စံၣ်ဝဲဒၣ်ခဲလၢာ်ခဲဆ့ သုမ့ၢ်တစံၣ်ဘၣ်န့ၣ် ဘၣ်မနုၤလဲၣ်ခဲခဲန့ၣ် အံၣ်စရ့လးဝဲနုာ်လီၤခးတၢ်ဆူၣ်မး အခးတၢ်ဆူၣ်ကိးမုၢ်နံၤလီၤ ကိးမုၢ်နံၤလီၤ တမူတကိးသ့ၣ် တမ့ၢ်တထဲတနံၤညါဘၣ်မ့ၢ်နီၤ တနံၤတနံၤန့ၣ်ခးတၢ်န့ၣ် အဃိန့ၣ် မၢဝဲဒၣ် Gaza ဖိန့ၣ် စံၣ်လီၤကွံာ်ဆူကလံၤထံး နမ့ၢ်တလဲၤစံၣ်လၢကလံၤထံးဘၣ် နမ့ၢ်အိၣ်ဒီးတၢ်လီၢ်လၢပှၤတဲနဟးထီၣ်အလီၢ်န့ၣ် အီၤနၤဒ်နဘၣ်သ့ၣ်ညါ နမ့ၢ်ဝဲဒၣ် Hamas လီၤ. မ့တမ့ၢ်န့ၣ် နကဘၣ်မၤန့ၢ်တၢ်လၢ Hamas အဂီၢ်လီၤ. မ့မ့ၢ်န့ၣ် နကဘၣ်ကဲဝဲဒၣ် Hamas အပှၤတခါခါလီၤ. အဃိန့ၣ် ယမ့ၢ်ထံၣ်နၤလၢတၢ်လီၢ်အဝဲန့ၣ်လၢ တၢ်လီၢ်လၢပှၤမၢနဟးထီၣ်အလီၢ်သုမ့ၢ်အိၣ်ဒံးဖဲန့ၣ်န့ၣ် ပကမၤသုခဲလၢာ်လီၤ. စံးဒၣ်န့ၣ် ပကခးသံခး မ့ၢ်ဘၣ်ခးခးခဲလၢာ်ကလီၤမ့ၢ်နီၤ ဘၣ်မနုၤဃိလဲၣ် ပှၤဒုးပလီၢ်သုလၢဟးထီၣ်လံ. ကဲ အဝဲတရၢအံၤဟးထီၣ်ဝဲဒၣ်ဆူ လၢဟးထီၣ်တနီၤဟးထီၣ်ဒ်သိးပတဲ အိၣ်တီၢ်တနီၤ အိၣ်တီၢ်တနီၤကျါဒီး မ့ၢ်အကဲ Hamas အကဲနုသ့ၣ်ညါဘၣ်. သနာ်က့န့ၣ်နီၤ လၢအဟးထီၣ်တရၢန့ၣ် စံၣ်လီၤဆူကလံၤစိး မ့ၢ်စံၣ်လီၤလၢကလံၤစိးန့ၣ် သမူသကိးသ့ၣ် သုမ့ၢ်က့ၤကွၢ်လၢဟီၣ်ခိၣ်န့ၣ် အဝဲလီၤဘၣ်ဝဲဒၣ်လၢ Khan Younis ကလံၤစိးလၢ sorry ကလံၤထံး ကလံၤထံးန့ၣ် ကလီၤဝဲဒၣ်ဆူ Egypt ကီၢ်ဆၢလၢနခီပၤဒီး အိၣ်ဝဲဒၣ်တၢ်လီၢ်ပကိးဝဲဒၣ် Khan Younis ဒီးခဲခဲန့ၣ် အံၣ်စရ့လးန့ၣ် အဒုးတၢ်ဆူၣ်န့ၣ် ဆူၣ်ဝဲဒၣ်လၢ Gaza City တခီပၤ ဘၣ်မနုၤဃိလဲၣ် တဲဝဲဒၣ် တၢ်လီၢ်ဝဲန့ၣ် မ့ၢ်တၢ်လီၢ်ကတၢၢ်လၢ Hamas အိၣ်တၢ်လီၢ်တၢ်ကျဲလီၤနီၤ. ဖဲမဟါတနံၤဒီးတနံၤညါအံၤ တၢ်ကစီၣ်ဖျါဒၣ် အံၣ်စရ့လးခးတၢ်ဖဲ Gaza အပူၤန့ၣ် တကးဒံးဘၣ်န့ၣ်နီၤ တဲဝဲဒၣ် Hamas ဒီး Islamic Jihad နီၤ Islamic Jihad နာ်က့အိၣ်တဖုက့ တမူတကိးသ့ၣ် Hamas န့ၣ် Hamas လီၤဆီတဖု ဒီး Islamic Jihad နာ်က့န့ၣ် အကဲဝဲဒၣ်ပှၤဖီၣ်တၢ်စုဒၣ်ဝဲ ထီဒါအံၣ်စရ့လးနီၤ လၢအပူၤကွံာ်န့ၣ် အဝဲသ့ၣ်အဝဲၤလီၢ်အိၣ်ဝဲဒၣ်လၢ Syria မ့ၢ်နီၤ လၢ Bashar al-Assad ပၢတၢ်ကၠိန့ၣ် အဝဲသ့ၣ်လီၢ်ကျဲအိၣ်ဖဲန့ၣ်န့ၣ် ဒီးမ့မ့ၢ်နာ်က့လၢ Gaza ပူၤန့ၣ် ခဲခဲန့ၣ် အတအိၣ်ထဲ Hamas တဖုဘၣ်နီၤ အအိၣ်ခံဖုသၢဖုညါ Islamic Jihad တဖုတဲဝဲဒၣ် တၢ်ခံဖုပာ်ဖှိၣ်သးတနံၤညါအံၤ ခးဖှိၣ်ဝဲဒၣ်အံၣ်စရ့လး ခးဖှိၣ်ဝဲဒၣ်အံၣ်စရ့လးဖဲ Khan Younis တၢ်လီၢ် ဘၣ်မနုၤ Khan Younis န့ၣ် တၢ်ဒုးတဆူၣ်ဘၣ် သနာ်က့န့ၣ် အံၣ်စရ့လးအသုးသ့ၣ်ဆီလီၤသး အိၣ်တၢ်လီၢ်တၢ်ကျဲ control ဝဲဒၣ်တၢ်လီၢ်ဖဲန့ၣ်မ့ၢ်နီၤ. ဒီးသနာ်က့တဲဝဲဒၣ်လၢတၢ်တပာ်သးဝဲန့ၣ် Hamas ဒီး Islamic Jihad တရၢန့ၣ် အဝဲသ့ၣ် attack ဝဲဒၣ်အံၣ်စရ့လး IDF သုးသ့ၣ်တဖၣ်န့ၣ်ဒီးခးလိာ်သးကံကဲး, ခးလိာ်သးကံကဲးလီၤအဃိန့ၣ်န့ၣ် ဒ်သိးပတဲန့ၣ်နီၤ ထံဖိကီၢ်ဖိလၢ ထံဖိကီၢ်ဖိအ Gaza ဖိအသ့ၣ်တဖၣ်အံၤလၢအိၣ်ဝဲဒၣ်လၢ ကလံၤစိးဟဲစံၣ်လီၤလၢကလံၤထံးကလံၤထံးဒီး ပှၤခးလိာ်သးအဃိဒီး ကဘၣ်လဲၤထံၣ်ဖဲလဲၣ်တသ့ၣ်ညါလၢၤဘၣ် လၢတဒူၣ်တဲဝဲဒၣ်မ့ၢ်နီၤ, ဒီးအဝဲလၢအဝဲ တၢ်ဒုးတဝံၤတဘၣ်အဖၢမုၢ်န့ၣ်လီၤ. ကဲပိာ်ထွဲထီၣ်ခံလၢ Donald Trump ဟ့ၣ်တၢ်ဆၢကတီၢ်လွံၢ်သီ ပှဲၤသီလၢခံသီလံနီၤ ဘၣ်ယၤခံသီသၢသီလံဧါသ့ၣ်နီၤ အိၣ်တ့ၢ်က့ၤတသီညါန့ၣ်လီၤ. Hamas မ့ၢ်တမၤထွဲဝဲဒၣ်တၢ်အၢၣ်လီၤလၢမဟါကပတဲနီၤသး အံၣ်စရ့လးကီၢ်ခိၣ် Netanyahu တူၢ်လိာ်ဝဲဒၣ်လံလၢတၢ်ဒုးကဘၣ်ဝံၤဒၣ်လၢ Gaza အိၣ်ခိးကနၣ်ဝဲဒၣ်လၢ Hamas လီၤမ့ၢ်ဧါ. တုၤခဲခဲန့ၣ် Hamas န့ၣ် ဆိကမိၣ်ဝဲဒၣ်လၢအဂံၢ်ဘါဖၢလီၤ တအၢၣ်လီၤတၢ်နီတမံၤဘၣ်ဒီးတၢ်ဆၢကတီၢ်န့ၣ် ကအိၣ်တသီဒံးအဖီခိၣ်န့ၣ် ကနၣ်ထံတၢ်ဒံးဒီးခးတၢ်ဆူၣ်မး ခးဝဲဒၣ် အံၣ်စရ့လးသုးပာ်ဖှိၣ်လိာ်သးဒီး Islamic Jihad မ့ၢ်ဒ်သိးပတဲန့ၣ်မ့ၢ်နီၤ ခးခးအဖီခိၣ်န့ၣ်ဒီး အတၢ်န့ၣ်ခံသီသၢသီ အိၣ်တ့ၢ်က့ၤတသီလီၤ လွံၢ်သီလၢ Donald Trump ပာ်ပနီၣ်ဝဲဒၣ်န့ၣ် မ့ၢ်ကအၢၣ်လီၤဝဲဧါ ကပတုာ်ဧါ တပတုာ်ဧါ ဘူးထီၣ်လံ ပကသ့ၣ်ညါဘၣ်အဆၢလီၤမ့ၢ်နီၤ. မ့ၢ်တပတုာ်ဘၣ်ဟီမ့ၢ် စံးဒၣ်န့ၣ် တၢ်လွံၢ်သီန့ၣ် Hamas မ့ၢ်တခဲဘၣ်ဟီမ့ၢ် တၢ်မနုၤကမၤသးလီၤ. ဒီး Donald Trump တတဲစ့ၢ်ကီးတၢ်နီတမံၤစ့ၢ်ကီးဘၣ်နီၤ. သနာ်က့လၢနက့ၤကွၢ်လၢ Houthis တခီပၤလၢအိၣ်ဝဲဒၣ်လၢ Yemen နာ်က့န့ၣ် ခးကၠိလိာ်သးနီၤ ခးကၠိဃီဝဲဒၣ်အံၣ်စရ့လးမးမးလီၤ. အအံၤတခါစ့ၢ်ကီး ဒီးဖဲဖဲအံၤန့ၣ် အဝဲ ပကတဲလဲၣ် ပကတဲဒုးသ့ၣ်နီၣ်လီၤက့ၤသးတစဲးဖိ ဘၣ်ဃးလၢ Hamas နီၤ Hamas န့ၣ် အကဲဝဲဒၣ်ပှၤဖီၣ်တၢ်စုတဖုလၢအဟးထီၣ်ဝဲဒၣ်ဆူ West Bank အကဲဝဲဒၣ်ပှၤ Palestine တဖုလၢအအိၣ်ဝဲဒၣ်လၢအပူၤကွံာ်လၢ West Bank ဒီး တစဲးဝဲဒၣ် PA နီၤ Palestine အပဒိၣ် Mahmoud Abbas အတၢ်ပၢဘၣ် ဒီးအဝဲသ့ၣ်ပျီဃီၤသးသူၣ်ဃီၤသးဆူ Gaza ဖဲ 2007 ဒီးလဲၤပၢဝဲဒၣ် Gaza အဃိသတးန့ၣ် Hamas အဃိန့ၣ် Gaza န့ၣ် ဘၣ်တၢ်ပၢအီၤလၢ Hamas လၢသုးမ့ၢ်ဂ့ၤ ဒီးလၢထံရူၢ်ကီၢ်သဲးမ့ၢ်ဂ့ၤ လၢ West Bank န့ၣ် ဘၣ်တၢ်ပၢအီၤလၢ PA Palestine အပဒိၣ်လၢပကိးဝဲဒၣ် Palestine Authority န့ၣ်မ့ၢ်နီၤ. အဃိန့ၣ်ဒီး Hamas မ့ၢ်ဝဲဒၣ်ပှၤ Palestine တဖုဒီးဟးထီၣ်ဝဲဒၣ်လၢ Gaza 2007 ဒီးဖဲအဝဲလဲၤပျီဝဲဒၣ် Gaza ဒီးပၢတၢ်ဆၢကတီၢ်န့ၣ် ဖဲဖဲန့ၣ် အဝဲသ့ၣ်ခူၣ်တၢ်ပူၤတၢ်ဖီလာ်န့ၣ်ဧါ, အခူၣ်ဝဲဒၣ် tunnel တၢ်ပူၤကျိၤလၢတၢ်ဖီလာ်သးကူၣ်ဒၣ်လၢကဒုးသးလၢအံၣ်စရ့လးန့ၣ် ဒီးဒုးဝဲဒၣ်ခဲခဲအံၤန့ၣ် နံၣ် 20 တီၢ်ပူၤန့ၣ် ခူၣ်တၢ်ပူၤလၢကတဲာ်ကတီၤသးဒီးပာ်ဖှိၣ်တၢ်စုတၢ်ဝဲၤအိၣ်. အဃိန့ၣ် ခဲခဲန့ၣ် အံၣ်စရ့လးန့ၣ်နီၤ ပတဲန့ၣ်တၢ်ပူၤဒုး မၤဟးဂီၤဖးရၤလံ မၤသံဒုးမၤသံဖးရၤလံ ကိးမုၢ်နံၤဒဲး မၤသံကိးမုၢ်နံၤဒဲးဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် တလၢာ်တကၠီနီတဘျီ အံၣ်စရ့လးတဲဘူးထီၣ်လံလၢာ်လံတလၢာ်ဘၣ် ဒီးတၢ်သီၣ်တၢတနံၤညါ အါထီၣ်ဒီး Islamic Jihad တဖုဒီး ခးဝဲဒၣ်အံၣ်စရ့လးအသုး IDF လၢ Khan Younis တၢ်လီၢ်ဖဲန့ၣ်န့ၣ် အဝဲန့ၣ်တခါ ဒီးဖဲဖဲအံၤန့ၣ် ကဲက့ၤကဒါဝဲဒၣ်လၢ Hamas နုာ်လီၤဝဲဒၣ်ဆူ Gaza အပူၤဒီးပၢဒၣ်ဖဲ 2007 စးထီၣ်လၢလံန့ၣ် ကူၣ်ဒၣ်လၢအနံၣ် 20 တီၢ်ပူၤန့ၣ် အံၣ်စရ့လးတသ့ၣ်ညါဘၣ်. အံၣ်စရ့လးမ့ၢ်သ့ၣ်ညါန့ၣ် အံၣ်စရ့လးတမံခ့မံသပ့ၤဒီး အံၣ်စရ့လးတဖ့ဝဲဒၣ်ဖဲ October 7 သီဘၣ်. ဘၣ်မနုၤအဃိလဲၣ် သမူဂီၤ ပမ့ၢ်က့ၤကွၢ်ကဒါက့ၤလၢ တၢ်ဒုးလၢအံၣ်စရ့လးဒုးလိာ်သးဒီး Iran လၢအပူၤကွံာ်ခံဘျီသၢဘျီ, တၢ်ဒုးဃုသီ, တၢ်ဒုး Iran, တၢ်ဒုး Hezbollah, ဒုးလိာ်သးဒီး Syria, ဒုးလိာ်သးဒီး Lebanon, ဒုးလိာ်သးဒီး Jordan, ဒုးလိာ်သးဒီး Egypt ဘျီညါန့ၣ် ပှၤဒုးဒုးဝံၤဘျီဒီး ကွၢ်ဒ်သိး Jordan မ့ၢ်ဂ့ၤ Egypt မ့ၢ်ဂ့ၤ, မ့မ့ၢ် Syria ဒီးခဲခဲအံၤဒီးအမဲရကၤစးထီၣ်ကျဲၤန့ၢ်အီၤမ့ၢ်နီၤ လၢအဝဲ က့ၤက့ၤဖီၣ်လီၤစုဒီး အံၣ်စရ့လးတဒုးလိာ်သးလၢၤဘၣ်ဒီး အဝဲသ့ၣ်ကဘၣ် sign ဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် ဒ်သိးလၢခဲခဲအံၤ Jordan မ့ၢ်ဂ့ၤ Egypt မၤဝဲဒၣ်န့ၣ် လၢတထီဒါလိာ်သးဒီးအံၣ်စရ့လးလၢၤဘၣ်. ဒီးအဘူးကတၢၢ်ပကွၢ်တစဲးဖိဖဲ West Bank န့ၣ် လၢပကိးဝဲဒၣ် authority ပဝဲဒၣ် Palestine Authority တဖုန့ၣ်န့ၣ် မၤဝဲဒၣ်တၢ်ဃူတၢ်ဖိးဒီး Hamas, sorry, ဒီးအံၣ်စရ့လးန့ၣ် အကန့ၣ် မ့ၢ်နီၤ. အဃိန့ၣ် အံၣ်စရ့လးဆိကမိၣ်ဝဲဒၣ်လၢ Hamas လဲၤပၢဝဲဒၣ် Gaza နာ်က့န့ၣ် အတသ့ၣ်ညါ Hamas တၢ်ကူၣ်ဘၣ် အလီၤတိၢ်ဖဲန့ၣ်တထံၣ်. ဒီးအံၣ်စရ့လးအိၣ်ဒီးပှၤဟံးတၢ်ကစီၣ် intelligence ပှၤမၤတၢ်ကစီၣ်တၢ်မဲာ်ချံ spy Mossad သ့ၣ်တဖၣ်န့ၣ်လၢအဂ့ၤ. သနာ်က့ဒီးအံၣ်စရ့လးလီၤတိၢ်ဝဲဒၣ်ဖဲ October 7 သီအနံၤန့ၣ်လီၤ. အဃိသတးန့ၣ်ဒီး တၢ်နံၣ် 20 လၢ Hamas ကူၣ်တၢ်ကျဲၤတၢ်န့ၣ်နီၤ အဝဲ October 7 သီဖဲ 2023 နီၤ 24, 25, 23 န့ၣ်နီၤ 23, 23 နီၤ ဝဲနုာ်လီၤ ခးဝဲဒၣ် အံၣ်စရ့လးန့ၣ် ဒ်သိးပတဲန့ၣ် တချုးလၢအဝဲနုာ်လီၤခးဘၣ်န့ၣ်နီၤ အံၣ်စရ့လးန့ၣ် နသ့ၣ်ညါလီၤ. စးထီၣ်လၢ Netanyahu ပၢတၢ်န့ၣ် ထီၣ်ပၢတၢ်န့ၣ်မ့ၢ်နီၤ ပှၤဘါသးအိၣ် ပှၤတဘါသးအိၣ် ကန့ၣ်မ့ၢ်န့ၣ် ဒီးအဝဲပံာ်ပူၤဝဲဒၣ်ဒီးထံရူၢ်ကီၢ်သဲး ပဒိၣ်တၢ်စးဒးပၠးဒီးပှၤတစဲးကမျၢၢ်ဖိနီၢ်ကံၣ်ဝဲဒၣ် Netanyahu, Netanyahu နာ်က့ဂုာ်ကျဲးစၢးဆီတလဲတၢ်သိၣ်တၢ်သီလၢကဟံးတၢ်စိတၢ်ကမီၤပှဲၤတုၤ ပံာ်ပူၤဆီန့ၣ်အ busy မ့ၢ်ဧါ. ဖဲဖဲန့ၣ်ဆၢကတီၢ်န့ၣ် ဒ်သိးပတဲန့ၣ် Egypt န့ၣ် ဒုးပလီၢ်ဝဲဒၣ် အံၣ်စရ့လးန့ၣ်နီၤ ထံၣ်န့ၢ်ဝဲဒၣ် Hamas တၢ်ဟူးတၢ်ဂဲၤအိၣ်ကဲကဲနီၤ ဘၣ်ဆၣ်န့ၣ် အံၣ်စရ့လးတပာ်သူၣ်ပာ်သးဘၣ် ဒီးတနာ်ဝဲစ့ၢ်ကီးဘၣ်လၢ Hamas န့ၣ် ကကူၣ်တၢ်ဖးလီၤတၢ်ကဲန့ၣ်ဘၣ်. တၢ်သီၣ်တၢဘျီဒုဒီး အဝဲဖး October 7 သီဒီး တၢ်ဝဲနုာ်လီၤခးဖဲန့ၣ်ဘၣ်ဒီး ကၠီၣ်တမဲာ်ကၠီၣ်နါဝဲဒၣ်တုၤခဲက့ၤဒုးလိာ်အသးတဂ့ၤလၢၤဘၣ်. ဒီးဒ်သိးပတဲန့ၣ်မ့ၢ်နီၤ အနီၢ်ကီၢ်န့ၣ် အံၣ်စရ့လးန့ၣ် တမ့ၢ်လၢအဆိကမိၣ်ဝဲဒၣ်လၢ အကဆိကမိၣ်ဝဲဒၣ်လၢ Hamas န့ၣ် ကခးအီၤဒ်သိးလၢ ကကဲထီၣ်သး တၢ်ကကဲထီၣ်သးသး October 7 သီ ဘၣ်မနုၤအဃိလဲၣ် တၢ် လၢအဝဲသ့ၣ်မၤပာ်ဃာ်တၢ်အၢၣ်လီၤဒီး PA Palestine Authority လၢ West Bank န့ၣ်အိၣ်ပာ်လံ. နက့ၤကွၢ်လၢအံၣ်စရ့လးမၤတၢ်အၢၣ်လီၤဒီး Jordan လၢအဝဲ UN မၤန့ၢ်သး အဝဲသ့ၣ် sign ဝဲဒၣ် မ့ၢ် Oslo Accord နီၤ တၢ်အၢၣ်လီၤသ့ၣ်တဖၣ်န့ၣ်တခါတခါန့ၣ် ပှၤမၤတၢ်အၢၣ်လီၤဝံၤ ပှၤတခးလီၤပှၤသးလၢၤ ပှၤမၤတၢ်အၢၣ်လီၤဝံၤလီၤဒီး ပှၤမၤဒ်သိး Egypt ဒီးအံၣ်စရ့လးမ့ၢ်ဧါ အ့စ့စ့လီၤ အိၣ်ဒံးကျိၤနၤ အိၣ်ဒံးကျိၤအံၤကျိၤလီၤ လၢညါဒုးဒုးလိာ်သးဝဲန့ၣ်ဒုးလိာ်သးလီၤ. အဃိန့ၣ်န့ၣ် တုၤလၢမၤတၢ်အၢၣ်လီၤဝံၤ တၢ်မုာ်တၢ်ခုၣ်လီၤ တၢ်မုာ်တၢ်ခုၣ်လီၤ. Jordan န့ၣ် လၢညါခးလိာ်သးလီၤ တုၤလၢမၤတၢ်မုာ်တၢ်ခုၣ်လီၤ မၤတၢ်မုာ်တၢ်ခုၣ်လီၤ. ဒီးလၢအဝဲဒၣ် Palestine တဖုအီၤဒီးတမ့ၢ်ယဲန့ၣ်ကဒီး Palestine တဖုန့ၣ် အမၤတၢ်မုာ်တၢ်ခုၣ်လၢပဒိၣ်တဖုန့ၣ် ဒီးအအိၣ်ဒီးတဒူၣ်ဒီးလၢတဘၣ်သူၣ်ဘၣ်သးဒီးခွဲးထုးထီၣ်သးဒီး လဲၤစံၣ်ဝဲဒၣ်လၢ Gaza ဒီးလဲၤပၢ Gaza ဒီး လၢတဒူၣ်အီၤဒီးတၢ်မၤတၢ်မုာ်တၢ်ခုၣ်ဒီး အံၣ်စရ့လးအဃိန့ၣ် အံၣ်စရ့လးတပာ်သူၣ်ပာ်သးဒီး လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အံၣ်စရ့လး fail ဝဲဒၣ် လီၤတိၢ်ဝဲဒၣ်အဃိန့ၣ်နီၤ တၢ်ကဲထီၣ်သးတၢ်ဒုးလၢ October 7 သီတုၤဝဲဒၣ်လၢခဲခဲအံၤ တဝံၤတတဲဝံၤတသ့လၢၤနီတဘျီဘျီဘၣ်န့ၣ်လီၤ. အဝဲတခါလၢပဒုးသ့ၣ်နီၣ်ထီၣ်လီၤက့ၤသးတခါမ့ၢ်နီၤ အဝဲဘၣ်ထွဲဘၣ်ဃးဝဲဒၣ်လၢတနံၤညါတၢ်ကစီၣ်လၢ Middle East ဘူၣ်ထီၣ်ခၢၣ်သးတၢ်ဂ့ၢ်တၢ်ကျိၤန့ၣ်လီၤ. ကဲသုဆိကမိၣ်ယဲလဲၣ် တမူတကိးသ့ၣ်နီၤ အဝဲကွၢ်လၢသုဆိကမိၣ်ဘၣ်ဒီးသုဆိကမိၣ်သုကစၢ်ပဲာ်ထံနီၤဖးက့ၤအီၤ ပကထံၣ်လိာ်သးလၢ တၢ်ကစီၣ်ခံဘိတဘိမ့ၢ်နီၤ တၢ်ဘျုးလီၤ.